ညါဧၢ, တခွဲဝါဘဲးဝါဘဲး, လၢဝီတလူဝီတလူ, ဟးဝဲကိးလဲၣ်, မၤဒ်လဲၣ် တနံၤညါကဲထီၣ်ပဖိလဲၣ်န့ၣ်, ဘၣ်ကဲထီၣ်ဝဲ, နညါအံၤ, မၤတူၢ်ဘၣ်တခွဲညၣ်လၢအသီတဂၤန့ၣ်, ခွဲဆိကမိၣ်ဒ်ပှၤသီယါဒ်ညၣ်န့ၣ် ကဘၣ်ဟဲအသီယလီၤဆိကမိၣ်ဒီး, ညၣ်န့ၣ်ကဘၣ်ဟဲပၢၤလၢအသီ, new friend ဒီး new face န့ၣ်, new friend new face လီၤ, လၢအံၤန့ၣ်, လၢ Waterloo ကျဲလံ Waterloo, နံၤညါဒ်ကဲထီၣ်ပဖိလဲၣ် ကွၢ်သးလဲၤလဲၤမ့ၢ်တုၤကနီၤ, ကဲလၢနဆိကမိၣ်အဖီ, နတၢ်ဆိကမိၣ်ပူၤန့ၣ် ကကဲထီၣ်ပဖိလဲၣ်, ကဲထီၣ်ဝဲသ့ၣ်, တၢ်သကိးတယဲအံၤဒ်, ပဘၣ်ညီနုၢ်လီၤဒီး, ဝါဘဲးဒီး, ဝါဘဲး, ဝါဘဲး, ပကဲထီၣ်တၢ်ဃီ, ပကဲထီၣ်ဝဲနီၤ လီၤလၢထံဒ်ကဘၣ်နၢဃိနီၤ, ကဲလီၤလၢထံနၢဃိလၢလီၤထံကဘၣ်နၢထံ, လီၤလၢထံနၢဃိလီၤပျီပျီလဲၣ်ဒီး, ကဲက့ၤတဟီကွၢ်သးပှၢ်ဒိၣ်ထါတဲဒၣ်, တၢ်မိၣ်အသးလၢကွဲကၠီထံယိာ်ကၠီယၢၤတတုၤလီၤဒီး, တၢ်မိၣ်အသးလၢညၣ်ပျၢ်သ့ၣ်ဒိၣ်ကၠီပျိတထီၣ်ဘး, တဲတၢ်ကတိၤလဲၤပျီပျီက့ၤဒီး တဲပှၤလၢမုၢ်ခိၣ်တဲဒၣ်, တညီဒီး, okay okay okay, ကလဲၤလဲၤမ့ၢ်တုၤမးနီၤ, ဟဲတုၤလံနီၤ, ဟဲတုၤလံ ဟဲတုၤလံ, တခွဲလံ, တခွဲလံ, လံလံလံ, အဝဲ, ရၤလၢဘၢဟဲတုၤလၢ ဟဲတုၤမ့ၢ်ကပနၣ်ရံၣ်လဲၣ်, အလၢ အဝဲဂဲၤဒံဂဲၤဒါန့ၣ် တဲတၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်အဂီၢ်တဘိလံမူၤဘၣ်, ပှၤတမ့ၢ်ဒီးလိာ်ကွဲဘၣ်တဘိန့ၣ်, လၢ Waterloo Waterloo တလိာ်ကွဲဘၣ်တဘိန့ၣ် ဘၣ်တပၢၤလံနီၤ, တဲဒီးနကၠီၣ်ညၣ်လီၤဝဲတစဲးဖိသၣ်, ထုးဒီးကၠီၣ်ညၣ်လီၤတစဲးဖိသၣ်, လၢ နံၤညါဒ်ကဲထီၣ်လံမ့ၢ်ဧါနီၤ, ကဲထီၣ်လံ ကဲ, ဝံၤ လွံၢ်လါဖဲပသီလဲၣ်, 20 မ့ၢ်ဝဲလဲၣ်, 19 သီမ့ၢ်, 2024 နီၤ ကဲထီၣ်လံ, ပှၤကညးကနါလီၤဝဲ, ဝါဘဲး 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 မ့ၢ်တၢ်ဘၣ်တၢ်ဘိဒီး, အအံၤလၢလၢလၢ တယၤအံၤ, ကဲထီၣ်လံ, လၢအံၤ, လၢတၢ်လီၤလၢ, ကဲ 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 ကဲ, ပှၤလၢမ့ၢ်အ့ၣ်ဂၤလၢခံမး ပတယၤဂၤသီတဝီဂၤလီၤ, မ့ၢ်ကတခွဲဝါဘဲး, အ့ၣ်ဘှံးဘိလဲၣ်တဒိလၢၤဘၣ်, ဟဲက့ၤအီၣ်မ့ၤ, ဟဲတခွဲအီၣ်ညၣ် ဟဲအီၣ်မ့ၤအံၤ, okay နီၤ, ဝဲအီၣ်မ့ၤကသူဒ်နကွၢ်သးဂၤအံၤဝံၤမး ကသူအံၤ, ကသူ ကသူ, ဝံၤမး ညၣ်ဖိဃ့, ဟဲတခွဲအီၣ်ညၣ်လၢကၠီၣ်ညၣ်လီၤဝဲ အဝဲညၣ်ပာ်ထူဃ့နီၤ, ကဲနဟဲနံၤ တၢ်အိၣ်သးမၤသးလီၤ ဝဲသၢ, ဝဲဝဲသၢဒုး, မ့ၢ်မၤကဒီးဘၣ်ညီထးခိၣ်ညီက့ၤထီၣ်ညီအိၣ်လီၤတဲာ်တခီဒံး, လီၤတံၢ်ဒီးဝဲနီၤ, ဃ့ဖးဝဲလီၤဘၣ်, သီအကံလုာ်ဒီးကဲခုၣ်တံၢ်ဒီးဝဲ, သရၣ်လၢဘၢဒီးအမုာ်ဝဲတခွဲညၣ်အီၣ်မ့ၤခံဂၤနကွၢ်, ဟဲတခွဲညၣ်ဟဲဘိၣ်ဒီးညၣ်, တၢ်ချံယီၤဒ်မၤတပ့ၤဘၣ်, ဝါတနၤတခါတၢ်အံၤ ကဲသိးတၢ်မၤဖှံသးတခါယမီၢ်ကဲဒၣ် တၢ်ဟးကသုၣ်ကသုၣ်ကသီတခါယမီၢ်ကဲဒၣ်, လၢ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 , မ့ၢ်အီၣ်န့ၣ်လၢခဲကျါလီၤဝဲ, မ့ၢ်အီၣ်, ကဲ ပအီၣ်ယလီၤယၤနက့ ဘၣ်ဒိဖျါကစၢ်ဂီၤတဘျီဂီၤ, okay okay, ကဲ ကဲ အ့လံ အ့လံမ့ၢ်ဧါ အ့လံမ့ၢ်ဧါ, ကဲ ကဲထီၣ်လံမ့ၢ်ဧါအံၤ ကဲထီၣ်လံမ့ၢ်ဧါန့ၣ်, လၢလၢလၢ, ဝဲတခွဲအံၤ ဝဲတဘျုးဘိလံ, ခွဲညါအံၤဘျုးဘိလံ, ကဲထီၣ်လံ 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 ကဲထီၣ်လံ, ကဲထီၣ်လံ ကဲထီၣ်လံ, ညၣ်လဲၤလဲၤလီၤအံၤ, ညၣ်ဧၢ နမၤမတၤလဲၣ်အံၤ ညၣ်မးညၣ်နီၤ, ဘၣ်တကပၢၤလံမး, က့ၤမၤစၢၤအီၤဝဲဝံၤမး, ဟဲလီၤပ့ၢ်လၢၤဘၣ်လဲၣ်နီၤ, အမ့ၢ်ဟဲလီၤဝဲဘံ, ဟဲလီၤအံၤ, မ့ၢ်ပညါဝဲလၢညါအံၤဒီးဟဲလီၤအံၤ. ကဲ, နခွဲန့ၣ်ညါမတၤလဲၣ်, ညါလူၤ ညါလူၤလၢအံၤ, နကွၢ်, ညါခါန့ၣ် ပှၤအီၣ်တဘဲဘၣ် ပှၤတၢၢ်ကွံာ်ဝဲလီၤတအိၣ်ဒီး, ပှၤလၢအဲၣ်ဒိးအီၣ်န့ၣ်ဒ်လဲၣ်, မ့ၢ်အဲၣ်ဒိးအီၣ်န့ၣ်ဆဲးကျိးနီၤ, ဆဲးကျိးအံၤ ပှၤတခွဲညါဖိနီၤ, မ့ၢ်အဲၣ်ဒိးအီၣ်န့ၣ်, ညါလူၤနီၤအံၤ, ပှၤလၢမ့ၢ်အဲၣ်ဒိးအီၣ်န့ၣ် ဆဲးကျိးအံၤ, နတၢၢ်ကွံာ်လီၤမ့ၢ်ယၤတဲ, နပျၢ်လီၤသးဒံး ပှၤသးပျၢ် ဘၣ်သ့ၣ်ဒၣ်ဒ်အခး, ဘၣ်ပျၢ်ဘၣ်ကၢ်တၢ်ဘၣ်, ဘၣ်ပျၢ်လံ, တၢၢ်ကွံာ်လီၤ အီၣ်ဝဲတဝံၤဘၣ်တအိၣ်ဒီး, ဘၣ်အီၣ်တနီၤ ဘၣ်ပျဲက့ၤကီတနီၤနီၤ, အံၤလၢနတၢ်ယူလံ နတၢ်ယူလံ မၤချ့ မၤချ့, ယူလံအံၤ ယူလံ ယူလံ, ယူလံ, ပကပျၢ်က့ၤအီၤလီၤ ညၣ်တဘိနီၤ တဲပအီၣ်တဝံၤဘၣ်နီၤ နာ်က့ညၣ်ခါနီၤ ပညီတနီၤတဲသးမၤအီၣ်ညၣ် ညၣ်ဆံးယၤ, ကပျၢ်က့ၤလီၤ ကပျၢ်က့ၤလီၤ, OK, တလဲၤလီၤ, ထံၣ်လၢညါ, တလဲၤလီၤ, OK, လံ ဘိ, ဘိလံ, ပှၤအံၤ, ဖးဒိၣ်ကံလီၤအံၤ, မ့ၢ်တၢ်ကလိာ်ကွဲဘၣ်အံၤ, ဝါယူၤ ဝါယူၤ, အဝဲအညါကလီၤမး ကဲ, လဲၤတခွဲအညၣ်ဝံၤလံ ဟဲက့ၤလံနီၤ. Hi everyone. မၤတဝဲယိၤကီၢ်ကျိာ်ထံၣ်, ဒီပုၢ်ဝဲၢ်, ပုၢ်ဖိဝဲၢ်ဖိ, စမူစကိး, စမူဂိမီၤစကိးဝဲ, အတမၤလၢစမူစကိး မၤလၢဂိမီၤစကိး. ကဲ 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 ကဲလံ တခွဲအညၣ်, ဘၣ် ဘၣ် ဘၣ်, ကဲလံ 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 ခွဲညၣ်ဝံၤကဲလံနီၤ, က့နီၤ ထၢလဲၤ.